အသ့ၣ်မၤလၢဂုာ်တၢ်တဘိဘၣ်ဘျီ, ဒ်သိးလၢတဘျုးန့ၣ် ယထံၣ်လၢပှၤလီၤဒိၣ်ဒီး တၢ်လဲၤတုၤလၢန့ၣ် နကွၢ်ဒ်သိး ကိၣ်လိၣ်ကိၣ်တ့ၢ်လီၤမုၢ်လီၤဘျဲၣ်နီၤ, ဒ်သိးကဆီအဲၣ်ဒိး, နသ့ၣ်ဒီးပှၤတဲလၢပှၤယိၤကီၢ်နီၤ, နသ့ၣ်ဒုးဒၣ် ဘၣ်ဝံသးစူၤဘၣ်လၢအသ့ၣ်ဝဲသၢတၢ်ဖိသ့ၣ်တဖၣ်အဂီၢ်ဒိၣ်မးနီၤ. ပှၤဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးနီၤ, တနံၤညါဃီဒုး ဘၣ်ဒုးထီၣ်လၢဒဲကဝီၤလီၤနီၤ, ယကလဲၤ ကီၢ်သၢဒၣ်ဒိၣ်အံၤနီၤ, တဘျုးလၢ်နီၤ, အဝဲအံၤ ကတဲယၤလဲၣ်, ကီၢ်ကဲဘှဲလီၤဝဲနီၤ, နီၣ်ဂံၢ်တၢ, အဝဲဂၤယဲဒၣ်နီၤ, အဝဲဒၣ် နသ့ၣ်ဒီး ပမၤဒီးတမ့ၢ်လၢ ပကတဲမၤလၢစံးဘှါယဲဖးဒိၣ်ဖးထီဒီးတမ့ၢ်ယဲဘၣ်, အဝဲဒၣ်ယံာ်ယံာ်တဘျီဒီး ဒ်သိး အဝဲဒၣ် တမုၢ်တကိးအိၣ်လၢ တၢ်ယံၤသ့ၣ်တဖၣ်မၢလီၤဝဲနီၤ, မ့ၢ်လၢ ပမၢလီၤထီဘိတမ့ၢ်ယဲဘၣ်, ယံာ်ယံာ်တဘျီနီၤ ပလဲၤသၢဒီး အဝဲဒၣ်ဒ်သိးလၢတၢ်လၢပဃုန့ၢ်သ့ၣ်တဖၣ်မး, ဖဲဒၣ်ပဃုန့ၢ်ဒီး ပကလဲၤကၠီဝဲလီၤနီၤ, အဝဲဒၣ်ကဲဒၣ် နတဘျုးခါညါမး, တၢ်လီၢ်ဃီဒုးပီၢ်နၢသံနီၤ, ပီၢ်နၢသံ, အဝဲဒီးဘီၣ်ဆံၣ် ဘီၣ်ဆံၣ်, အခါဒုးသွ့ဘိနီၤ, သွ့ဘိနၤလီၤ, ကဲသွ့ဘိ လၢယၤပျိာ်လိၣ်နီၤ, နမ့ၢ်ယဟၢအထံ အထံကလီၤက့ၤလၢခံမး, နသ့ၣ်န့ၣ် အဝဲအကဘၣ်အိၣ်ဝဲဒၣ်လီၤနီၤ, အဝဲဒၣ်ယၤပျိာ်နီၤ နၤလီၤ, အဝဲ ထံမံၤတမံၤဒီး သၢမံၤတမံၤယၤကဲနီၤ, အဝဲသၢဘိၣ်နီၤ, သၢဘိၣ်, ဒီးပသၢ တမုၢ်တကိးမၢလီၤပှၤ, တမုၢ်တကိးမၢလီၤပှၤယဲလီၤနီၤ, ပှၤနသ့ၣ်ပသၢ သၢတၢ်ဒုး ပမၤလၢအဂ့ၤကတၢၢ်မးနီၤ ကတဲယၤလဲၣ်, အမ့ၢ်တဂ့ၤဘၣ်ဒီး ပမၤတဘၣ်ယဲဘၣ်နီၤ, နသ့ၣ်မၤလၢဂ့ၤကတၢၢ်တဘိဘၣ်ဘျီ, ဒ်သိးလၢတဘျုးန့ၣ် ယထံၣ်လၢ ပှၤလီၤဒိၣ်ဒီး တၢ်လဲၤတုၤလၢန့ၣ် နကွၢ်ဒ်သိး ကိၣ်လိၣ်ကိၣ်တ့ၢ်လီၤမုၢ်လီၤဘျဲၣ်နီၤ, ဒ်သိးကဆီအဲၣ်ဒိး, နသ့ၣ်ဒီးပှၤတဲလၢပှၤယိၤကီၢ်နီၤ, နသ့ၣ်ဒုးဒၣ် ဘၣ်ဝံသးစူၤဘၣ်လၢအသ့ၣ်ဝဲသၢတၢ်ဖိသ့ၣ်တဖၣ်အဂီၢ်ဒိၣ်မးနီၤ, ခီပညီန့ၣ် ပကတဲမၤလၢပှၤလၢမၢလီၤအီၣ်ဝဲသ့ၣ်တဖၣ်ဒီး အဝဲဒၣ် အမိၣ်သးအီၣ်ဝဲလၢအဂ့ၤ နမိၣ်သးန့ၢ်ပှၤစ့ဒီး အဝဲဒၣ်နကဘၣ်ဂဲၤဆၢမၤလၢပှၤတၢ်ဖိတၢ်လံၤလၢအဂ့ၤကတၢၢ်နီၤ, မ့ၢ်မၤယါန့ၣ်ဒီး ဟးဂီၤဒၣ်ထဲသုကစၢ်ဂီၢ်တကးဘၣ်, ဟးဂီၤဃုာ်လၢတမုၢ်တကိးလၢ အဝဲမၤလဲၤမၤကၤအီၣ်တၢ်လၢအဒိၣ်အထီဒိၣ်နီၤ, အဟးဂီၤန့ၢ်ဃုာ်လၢကၠီလီၤနီၤ, တၢ်ပယဲၢ်ဝဲလၢပှၤယိၤကီၢ်နီၤ, တမ့ၢ်လၢပှၤတဂၤန့ၣ် ပကယဲၢ်ဝဲမံၤတၢ်တဂၤန့ၣ်မ့ၢ်ယဲၢ်, ပယဲၢ်ဝဲလၢပှၤယိၤကီၢ်ဘျီဒီး အဘၣ်ဃုာ်ဘၣ်ဂီၤလၢပှၤမၤအီၣ်အဝဲဒၣ် မုၢ်ကျိၤဝဲၤကွာ်ဒိၣ်န့ၣ်မးနီၤ, ပကတဲမးနီၤ, လၢပှၤကူၣ်အီၣ်ကဲအီၣ်ဒိၣ်န့ၣ် အကဘၣ်ဃုာ်ဘၣ်ဂီၤခဲလၢာ်ပာ်လီၤ. အဃိတၢ်န့ၣ် ဒီပုၢ်ဝဲၢ်လၢ နသုသၢတၢ်လၢအဂၤသ့ၣ်တဖၣ်ဒီး ပကတဲက့ၤမးကလဲၣ်, မၤဟဲအီၤမ့ၢ်ဂ့ၤယဲနီၤ, ဒ်သိးလၢမၤလၢအဂ့ၤကတၢၢ်မး ပတဲမးနီၤ, တၢ်ပှၤပှ့ၤလၢကျိၣ်လၢစ့ လဲၤတုၤလၢန့ၣ်တဲဒီးဒိ တၢ်ဘၢၣ်စၢၤယံၤဒီး ဘၣ်ပလီၢ်န့ၣ်ယဲ မၤဂ့ၤလံမ့ၢ်တဂ့ၤဘၣ်ဒီး အဝဲန့ၣ်ဒီး ပကတဲမးယဲလဲၣ် ပမၤတဘၣ်လၢၤယဲဘၣ်နီၤ, ဒ်သိးလၢတဘျုးအီၤဒုး ယထံၣ်ပှၤလီၤဝဲလၢအဝဲဒၣ် Facebook မတၤပူၤဒိၣ်န့ၣ်ဒၣ် မ့ၢ်ကွၢ်ကဲဒၣ် ဒ်သိးအပှ့ၤလၢာ်ဂီၤအစ့လီၤမး အကအီၣ်ဝဲဒီးနအီၣ်သ့ဧါ ဘျုးယါန့ၣ်န့ၣ်နီၤ, အဃိဒၣ်န့ၣ်ဒီး ဒီပုၢ်ဝဲၢ်သ့ၣ်ကိးဒံကိးဂၤဒီး ပကဲလၢ တမုၢ်တကိးမၢလီၤတၢ်သ့ၣ်တဖၣ်ဒီး မၤဟဲကွၢ်မ့ၢ်ဂ့ၤယဲနီၤ, မ့ၢ်လၢပတဲဆါဒီးတမ့ၢ်ယဲဘၣ်နီၤ, အဃိဒၣ်န့ၣ် ပဝဲဒၣ်ဒီးတမ့ၢ် ယဲဒၣ်ဃိန့ၣ် တမ့ၢ်လၢယမၤလဲၤမၤကၤအီၣ်ဖးဒိၣ်ဖးထီတမ့ၢ်ယဲဘၣ်, ယံာ်ယံာ်တဘျီဒီး တမုၢ်တကိးမိၣ်သးန့ၢ်ဝဲ, အဃိအမၢလီၤလဲၤကသံၣ်ဒီး မၢလီၤဃုာ်လၢတၢ်အုၣ်တၢ်ဂၤလၢတဘျုးဒိၣ်ဒိၣ်ဆံးဆံး ကမၤတၢ်ဒိၣ်ဆံး ခီပညီလၢ အလိၣ်ဘၣ်ကသံၣ်တခါစ့ၢ်ကီးလီၤနီၤ, တၢ်ပသၢန့ၣ်ကသံၣ်တခါဒီး အါအါဂီၢ်ဒီး ပသၢတန့ၢ်ယဲဘၣ်နီၤ, ပန့ၣ် နသ့ၣ်ဒုး အဝဲဒၣ်ယတၢ်အံၤ ကအိၣ်ဝဲဒၣ် ပိာ်သၣ်မး, နသ့ၣ်အံၤ ဒ်သိးယတဲန့ၣ်နီၤ, ယၤနာ်က့သ့ၣ် ယတဲယၤန့ၣ် ယမၤလၢဂ့ၤကတၢၢ်တဘိ အလဲၤတုၤတတုၤ ယၤဘၣ်ယၤဘၣ်ဃးလၢတၢ်အီၣ်အံၤ ဒ်သိးတၢ်တဒူၣ်အံၤနီၤ, အံၤဒ်သိးအဝဲဒၣ်အံၤပိာ်သၣ်မနုၤနီၤ, နန့ၣ်ယဟၢမံအီၤမး, မ့ၢ်လၢပသၣ်ဃ့န့ၣ် ခီပညီပဃုတဘၣ်ဘၣ် ဃုဘၣ်ကီအံၤ ဒ်သိးပအိၣ်အတပီအိၣ်ဘၣ်နီၤ, ယလဲၤဘျဲၣ်လဲၤဒီန့ၣ် ကန့ၣ် 1 ကံလိဘျဲၣ်ဘျဲၣ် တၢ်လီၢ် 1 ကံလိဘျဲၣ်နီၤ, ဝံၤလီၤမ့မ့ၢ်သွ့ဘိဃိဒုး အိၣ်ဒီဒူၣ်ဒီထၢမး တၢ်မ့ၢ်တၢ် ယမၤအီၤကမး, ယဟၢဘဲမး ယမၤယၤဘျီ အဝဲဘျီယမၤတကွၢ်န့ၣ် ယပာ်န့ၢ်ဖးယံာ်ညါနီၤ, နသ့ၣ်အံၤဒီးလဲၤတုၤတတုၤဒုး ကယၤဘၣ်မဲဟးဂီၤဃီဒီး ယကဘၣ်ဝံသးစူၤဘၣ် အဝဲဒၣ်ဒီပုၢ်ဝဲၢ်လၢမၢလီၤတၢ်ဂၤဖးဒိၣ်လီၤနီၤ, နတဲတုၤန့ၣ်သုညါ, အမ့ၢ်မၢလီၤဝဲ မ့ၢ်လိၣ်အမၢလီၤဒံးစ့ၢ်ကီးမးနီၤ, ယကမၤက့ၤလၢအဂၤတမံၤလီၤနီၤ, အဝဲန့ၣ်တၢ်မ့ၢ်တၢ်ဒ်ပသၢယါဒီး ယဆိကမိၣ်ဒ်ကတုၤမးယါနီၤ, ယသွဲဘိဂ့ၤမးနီၤ, ခီပညီန့ၣ် အဝဲဒၣ်ပကိးဂၤဒဲးနီၤ ပကကျဲးစၢးပမၤလၢအဂ့ၤကတၢၢ်စ့ၢ်ကီးလီၤ, မ့ၢ်တဂ့ၤဘၣ်ဒီး ပမၤတဘၣ်လၢၤယဲဘၣ်နီၤ, အဝဲန့ၣ်မ့ၢ်ဒၣ် ပကတဲက့ၤမၤယါန့ၣ် ကဲဒီးဝဲသ့ၣ်ကါလီၤ ပကလဲၤကွၢ်က့ၤလၢပလဲၤလၢကျဲလီၤနီၤ, ယထီၣ်လၢဒဲကဝီၤန့ၣ်ညါ ပှၤဒီပုၢ်ဝဲၢ်သ့ၣ်နီၤ ပဟဲလီၤတုၤမဲတီၢ်အခါနီၤ စီၤဘီလဲၤလံနီၤ, အလဲၤလၢဘၣ်လံမး, အကလဲၤထုးအစ့နီၤ, ယဒၣ်ယကလဲၤတ့ ယ phone လၢအမဲာ်တၢ်ကဲ, ယ phone လၢ အမဲာ်ကလၤ တ့ၢ်ဖးလၢဒီး အမဲာ်ကလၤတီဒၢလီၤ, ယဘၣ်လဲၤတ့ထီၣ်တသးဖိ, တံာ်တာ်ဘၣ်မးတသးဖိ, ဘၣ်နဲၣ်န့ၣ် လၢလီၤခံပၤ စီၤဘီလဲၤလၢန့ၣ် ကဲပကလဲၤလၢန့ၣ်လံနီၤ. ပှၤတကွဲးသ့ၣ်နီၤ ပလဲၤယၤစံယဲၢ်နီၤ ပလဲၤထီၣ်လၢအဝဲဒၣ်တပီၢ် 50 တကးကိညၣ်ယဲၢ်, မၤတပီၢ်ဒိၣ်ဒီးအဲၣ်ခိးဒိၣ်ဒိၣ်ဘၣ်နီၤ, ခါကီယအိၣ်လၢ phone ဆိုင် မးနီၤ, အဝဲစီၤဘီလဲၤထုးအစ့လၢန့ၣ်န့ၣ်န့ၣ်ဒီး စီၤဘီကအိၣ်လၢထီကစီၤမး, လဲၤလၢန့ၣ် ဘိၣ်ပၢၢ်တဂၤန့ၣ်, ဆိကမိၣ်ထံၣ်ဖိဒုးကပၢၤထီၣ်မး ပှၤတၢ်ဟဲ ဂ့ၤလၢပၢ်လၢယၤစီၤဘီဒီး ယသၢ အစလံဒိၣ်ဒီး သုးဝါတန့ၢ်, ဂ့ၤလၢဘၣ်ဟဲဂၤလၢ ဂ့ၤလၢယဟဲလီၤ ယမ့ၢ်တဟဲလီၤဒုးဘၣ်ဒီး တၢ်ဘၢၣ်စၢၤန့ၣ် ကူၣ်ကျဲတန့ၢ်ဒၣ်ဘၣ်ဒီး ပှၤဂၤမၤတၢ်ဒုး လဲၤ ပှၤတကွဲးသ့ၣ်နီၤ လဲၤထီၣ်တုၤလၢဒဲကဝီၤဒံးဘၣ်နီၤ မုၢ်ထူၣ်လံနီၤ, စီၤဘီလဲၤဝဲလီၤလၢဘၣ်ဝံၤဒ် မး ပတၢ်မုၢ်ထံၣ်ချုးဂၤကီးလီၤမၢ်တမီၢ်ဝဲဒီး ခိးခိးခိးဘျဲကီးလၢအခါန့ၣ် ကဟဲအီၣ်မ့ၤမးနီၤ, ကဟဲအီၣ်မ့ၤဝဲ အီၣ်မ့ၤလၢပှၤဆၢ အီၣ်ဝံၤမးကလဲၤထီၣ်ဒဲကဝီၤ မုၢ်ထူၣ်လံန့ၣ် မုၢ်ထူၣ်တကဲဒီး ဟဲလီၤခိးခိးခိးဝဲလၢခဲဘျဲခိးဘျီဝဲ အဝဲနီၢ်မီၢ်တပူၤ တၢ်မ့ၢ်တကစၢ်မး ပူၤဝဲသ့ၣ်ညါနီၢ်တချ့ဘၣ်န့ၣ် ဟဲခိးဘျဲခိးဘျီ မၤယါလဲၣ်အံၤ လီၤခုၣ်ယၤ တၢ်ထံ ကိညၣ်ယၤ လဲၤထီၣ်လၢဒဲကဝီၤဒုး တိၢ်မုၢ်နီၢ်ဂၤဂၤ အိၣ်ဒုးအိၣ်မး လၢ ပှၤတကိးသ့ၣ်ဟဲထီၣ်တုၤခါလီၤနီၤ, ဟဲတုၤလၢပှၤကသၢတၢ်လီၤယမး, တၢ်န့ၣ်ယခိးန့ၢ်တၢ်တမံၤဒီးနီၤ, လၢန့ၣ်ခိးန့ၢ်အဝဲဒၣ် တၢ်ဖဲဒဲကဝီၤပူၤမး, လဲၤဝဲလီၤန့ၣ်န့ၣ်သ့ၣ်ညါ လဲၤဝဲလီၤန့ၣ်, ကဒုးက ပှၤကထီၣ်ဆၢယၤန့ၣ် ခိးန့ၢ် ကသံၣ်တခါအံၤ, ဘၣ်ခိးတပျၢ်ဖိကသံၣ်လီၤ ပှၤအဝဲ အဝဲထီၣ်တုၤလၢဘျီ ကီၢ်သဲလီၤန့ၣ် တဲဒၣ်မုၣ်ကနီၤသ့ၣ်ညါဆ့ၣ်နီၤလၢမးန့ၣ်, အဝဲန့ၣ် စီၤဘီနီၤ အိၣ်တဘီနီၤ ပှၤတကိးသ့ၣ်နီၤ တနံၤညါဒုး ဟးဒီနံၤယဲလီၤ, ဟးက့ၤလီၤတုၤလၢအဝဲဒၣ် seven မဲာ်ညါနီၤ အဝဲဒၣ် seven seven, ဝဲကၠီဝါစဲးသးလၢ နတဲနပှ့ၤနမိၢ်မနုၤလဲၣ်, ပှ့ၤ ကူၣ် farmhouse, farmhouse နီၤ, ယဒၣ်ယပှ့ၤအတၢ်သၣ်, ပှ့ၤတၢ်သၣ်တခါ, အဝဲဟးက့ၤအိၣ်ဘှံးဖဲတထံၣ်မး ဘျီဒုးဘၣ်ယူၤဖးထီလီၤ မုၢ်ဟါလီၤယါအံၤ, အဝဲဒၣ်ကတဲလဲၣ် မူခိၣ်ကစူၤဝဲဒီး ကဲတကိးသ့ၣ်နီၤ, အဝဲဒၣ်တတဲအါတဲစးလၢၤဘၣ်, ဘၣ်ဘၣ်ညီတကိးဖဲလီၤနီၤ bye bye.